တကယ်လို့ ကျဲကျဲလေး ကလို့ရှိရင်တော့ သွားထိုင်ရမှာဖြစ်တယ်။ တကယ်လို့ ပျော့ပျော့ညံ့ညံ့ ကမယ်ဆိုလို့ရှိရင် ဒီမှာ ဆက်ကမယ်နော်။ နီၢ်ဖီ, ရၢမုၢ်မၤပၠးနၤဝံၤလံမ့ၢ်ဧါ, လဲၤထီၣ်တၢ်မဲာ်ညါ. โอเคนะคะ ฮิปโป สาม สี่ ฮิป ฮิป ตัวมันใหญ่ มันเดินอุ้ยอ้าย มันเดินอุ้ยอ้าย ลาลาลา โอเคมาก โอเคนะคะ รอบนี้เราจะถามทุกคนนะคะ ต้องทำแรงๆ นะคะ ถ้าไม่แรงนี่ไม่ให้ลงไปนั่งนะคะ โอเคนะคะ สาม สอง หนึ่ง ฮิป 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 ฮิปโป โอ้โห ตัวมันใหญ่ มันเดินอุ้ยอ้าย มันเดินอุ้ยอ้าย ลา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  เอ้า ฮิป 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 ฮิปโป โอ้โห ตัวมันใหญ่ มันเดินอุ้ยอ้าย มันเดินอุ้ยอ้าย ลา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  เพื่อนเราคนไหนทำสวยคะ ไหนบอกให้หน่อย เอา คิดว่าคนไหนทำสวยแล้วก็ได้ลงไปนั่งคะ နမလဲၣ် နမလဲၣ်. มีไหมคะ หรือว่าต้องเต้นใหม่หมดเลย อ๋อ โอเค โอเคนะคะ สาม สอง หนึ่ง ฮิป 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 ฮิปโป โอ้โห ตัวมันใหญ่ มันเดินอุ้ยอ้าย มันเดินอุ้ยอ้าย ลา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  ฮิป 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 ฮิปโป โอ้โห ตัวมันใหญ่ มันเดินอุ้ยอ้าย มันเดินอุ้ยอ้าย ลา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  ฮิป ล้อเล่นนะคะ โอเค ลงไปนั่งได้ค่ะ เอา ทุกคน เดี๋ยวรับรางวัลก่อนนะคะ เดี๋ยวรับขนมก่อน ตุ๊กแก ตุ๊กตุ๊กแก ตาดาตุ๊กตุ๊กแก กิ้งก่า กิ้งก่า กิ้งกิ้งก่า กาดากิ้งกิ้งก่า กิ้งกิ้งก่า กาดากิ้งกิ้งก่า โอ๊ย สาวๆ ไม่ทำเลยนะคะ หนุ่มๆ นี่ลงไปได้นะคะ แต่ว่าสาวๆ นี่ အဃိန့ၣ် ကစၢ်ယွၤတ့လီၤ နာ်က့လၢ အဝဲဒၣ်အိၣ်လၢသဝီဂၤပူၤလဲၣ်, အိၣ်လၢသဝီဒ့ဒ့ပူၤနီၤ. ကစၢ်ယွၤမၤလီၤစ့ၢ်ကီးထူၣ်ဒဲးန့ၣ်အီၣ်စ့လီၤ. ဘၣ်ဆၣ်စ့တထူၣ်လၢအီၣ်တဂ့ၤန့ၣ် ကဲစ့မနုၤလဲၣ်. စ့တၢ်စံ မ့မ့ၢ်ယိၤကိးလၢ စ့ရူဒံရူဆူၣ် တဲဒၣ်အီၣ်တဂ့ၤ စ့တထူၣ်န့ၣ် နမ့ၢ်အီၣ်န့ၣ် ကကဲထီၣ်မနုၤလီၤ. ဆံလီၤ. မ့တမ့ၢ်ပှၤကညီဂဲၤဆံဧါ. စ့အိၣ်န့ၣ် စံၣ်တၢ်ပူၤဆံဂၤ, လၢကီး ပစံၣ်တၢ်ပူၤတဆံနီတဂၤ, စ့အိၣ်န့ၣ် စ့ထီၣ်ဝဲဖိဒံဖိသၣ် ကပှၤဆၢကတီၢ်ဘၣ်လီၤန့ၣ်ဆံ ကဲတၢ်မ့ၢ်တၢ်တီမး, လီၤ လီၤ ပကိးလၢ စံးအကါယဲ သးဟးဂီၤဒီး သးဟးဂီၤလၢပကုၢ်ကံ လၢပျၢၤယကိးလၢ နကိးလၢမိၢ်ဒိၣ်ပၢ်ဒိၣ်, မိၢ်ဒိၣ်ပၢ်ဒိၣ်လၢအဝဲဒၣ်ဒိကနၣ်ကစၢ်ယွၤမ့ၢ်ဧါ, အဝဲလၢကနၣ်လၢ လဲၤဒီးဆါဟံၣ်န့ၣ် တဂၤလဲၤဒီးဆါဟံၣ်လီၤ, နလဲၤဘၣ်ဒီးဆါဟံၣ်ဘၣ်ဘျီ, တလဲၤဘၣ်ဘၣ်ဒီး နသးအိၣ်ဆူၣ်ချ့က့ၤဘၣ် ကနၣ်လီၤန့ၣ်, ဒီးယလဲၤအိၣ် မဲဆီးအိၣ် ယလဲၤဒီးဆါဟံၣ်န့ၣ် ပှၤကညီန့ၣ် မ့ၢ်เป็นพันคนလီၤ, พันคนန့ၣ် ကလေးသေးသေးလေးတွေကျတော့ လသားအရွယ်ကျတော့နော် အဖေမိဘလုပ်ပေးလို့ရတာဖြစ်တယ်။ แต่พวกเราในที่นี้ทุกคนนะคะ ก็คือเราโตแล้วนะคะ เราสามารถทำธุระส่วนตัวของเราเองได้ ก็คือถ้าใครมาทำอะไรไม่ดีกับร่างกายของเรานี้นะคะ ถ้าเราอยู่ที่โรงเรียน เราก็ควรที่จะบอกคุณครูนะคะ ถ้าบอกครูคนแรก ครูคนแรกไม่เชื่อ ก็ไปบอกครูคนที่สอง บอกจนกว่าเราจะได้รับความช่วยเหลือนะคะ ဒါပေမဲ့ ဒီကရှိတဲ့ကျောင်းသားတွေကပေါ့နော် ကြီးပြီးဖြစ်တယ်။ ဒါကြောင့်မို့ ကိုယ့်သူများဒီမျိုး ဒီလေးမျိုးမှာ တစ်ယောက်လာလုပ်တယ် တစ်ယောက်လာကိုင်တယ်ဆိုလို့ရှိရင် အဖေမိဘလား ဆရာသမားလား ကိုယ်ကသွားပြောရတယ်။ သူတို့မယုံဘူး။ ဒီဆရာမယုံဘူးဆိုရင် နောက်ဆရာ နောက်တစ်ယောက်သွားပြော သူတို့ယုံတဲ့အထိ ကိုယ့်ကိုနားလည်တဲ့အထိ ကိုယ်ကအကူအညီသွားတောင်းမှာဖြစ်တယ်။ โอเคนะคะ နားလည်လား? โอเค เดี๋ยวเราจะเข้าสู่บทเรียนอีกอันนึง แต่ว่าพี่มิ้นขออาสาสมัครหนึ่งคนนะคะ ที่จะตอบคำถามนะคะ နောက်တစ်ခု သင်ခန်းစာမသွားခင်မှာတော့ မေးခွန်းမေးချင်တာဖြစ်တယ်။ ဘယ်သူ မေးခွန်းဖြေချင်လဲ။ လက်မြှောက်။ တစ်ယောက်ပဲယူမယ်နော်။ မဟုတ်ရမယ်နော်။ หนึ่งคน แค่คนเดียว แค่คนเดียว เพราะว่าเดี๋ยวเราจะเข้าสู่บทเรียนที่สอง อันนี้เราတစ်ယောက်ပဲလေ။ လာ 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 ใครคะ ใคร မဟုတ်ရမယ်နော်။ မဟုတ်ရမယ် ขึ้นมาเลยค่ะ หนึ่งคน หนึ่งคน တစ်ယောက် ဘယ်သူ မေးခွန်းဖြေချင်လဲ။ သတ္တိရှိတဲ့သူ လို့ လုပ်ချင်တာ ปรบมือให้เพื่อนหน่อยค่ะ โอเคค่ะ พี่มิ้นจะถามว่าสี่จุดในร่างกายของเราที่เราไม่ให้ใครจับของเรา และเราไม่ไปจับของคนอื่น คือจุดไหนบ้างคะ ခန္ဓာကိုယ်မှာရှိတဲ့နော် အရာလေးမျိုး အစိတ်အပိုင်းလေးမျိုးရှိတယ်မလား။ အဲ့လေးမျိုး သူများ သူကိုယ်ကလည်း သူများတကိုက်လို့မရဘူး။ သူများလည်း ကိုယ့်ကိုလာကိုက်လို့မရ လာထိလို့မရတဲ့ အရာလေးမျိုး ဘာတွေရှိလဲ ပြော။ ပာက်။ နှာအိုး။ โอเค ถูกต้องนะคะ ถูกต้อง ถูกต้อง ဖြစ်တယ်။ နောက်တစ်ယောက် အခွင့်ထပ်ပေးမယ်။ နောက်တစ်ယောက်။ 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 နောက်ထပ်မေးခွန်းမေးမယ်။ တစ်ယောက်ပဲလေ။ မုန့်စားမှာနော်။ อีกหนึ่งคน တစ်ယောက်ပဲ။ အမြဲလို့လေ။ မိန်းကလေးတွေ အမြဲလို့လေ။ မိန်းကလေးတွေ အများကြီးပဲ အမြဲလို့။ หนึ่งคน โอเค ขอ ยกมืออยู่นะพี่ ยกมืออยู่นะ ให้ถ่ายละ คนนี้ด้วย คนนี้ด้วย ลุกขึ้นเลย ลุกขึ้นเลย อ๋อ สองคนเลย နှစ်ယောက်စလုံးလာလေ။ လာ လာ မုန့်စားကြည့်နော်။ โอเค ถ้ามีคนมาจับอวัยวะสี่จุดของเรานี้ เราต้องบอกใครคะ ခန္ဓာကိုယ်သင်ပေးတဲ့ပေါ့နော်။ ခန္ဓာကိုယ်မှာရှိတဲ့ အစိတ်အပိုင်းလေးမျိုးနော်။ တကယ်လို့ သူများလာကိုက်တယ်၊ သူများလာထိလို့ရှိတယ်ဆိုလို့ရှိရင် ကိုယ်ဘယ်သူ့ပြောမလဲ။ ဘယ်သူ့သွားပြောမလဲ။ ไปบอกครูบาอาจารย์ ผมล่ะ โอเค ถูกต้องค่ะ မှန်တယ်။ မုန့်စားရပြီ။ โอเค เดี๋ยวเข้าสู่บทเรียนต่อไปเลยนะคะ ထီၣ် ဘၣ်ဂ့ၤထီၣ်နီၤ ဒါကြောင့် โอเคครับ หมายความว่าเด็กทุกคนต้องได้รับการศึกษานะครับ အဲဒါကြောင့်မို့နော် ပြောချင်တဲ့အရာက ကလေးယောက်စီတိုင်း ဘာလဲ ပညာကိုသင်ကြားရမှာဖြစ်တယ် เนาะ ถ้าฝั่งนู้น ฝั่งประเทศไทยเนาะ พ่อแม่คนไหนไม่ส่งลูกเข้าโรงเรียนมีความผิดนะครับ အဲဒါကြောင့်မို့ ထိုင်းနိုင်ငံမှာဆို ကြည့်မယ်ဆိုတော့ တကယ်လို့ ထိုင်းလူမျိုးတွေက ကိုယ့်ရဲ့သားသမီးကို ကျောင်းမပို့ဘူးဆိုလို့ရှိရင် သူက မှားတာဖြစ်တယ်။ သူများ သူ့ကို ဘာလဲ အရေးယူမှာဖြစ်တယ်နော် เนาะ ทางฝั่งไทยเขาจะ เด็กทุกคนต้องเรียนนะครับ เขาบังคับด้วย อย่างน้อยต้องจบ ม.3 ม.6 นะครับ ဒါကြောင့်မို့ ထိုင်းဘက်ခြမ်းမှာဆို ကလေးပေါ့နော် ကလေးယောက်စီတိုင်းပေါ့နော် ကိုယ်က ကျောင်းတက်ရမယ်။ တကယ်ကျောင်းမတက်ချင်တော့မှ ဘာလဲ 6 တန်း 6 တန်းအထိ သူတို့က ပညာကိုသင်ကြားရမှာဖြစ်တယ် ถ้าพ่อแม่คนไหนไม่ส่งลูกไปเรียนเนี่ย เดี๋ยวจะมีคนเชิญพ่อแม่ไปอบรมสั่งสอนนะครับ တကယ်လို့ပေါ့နော် ဘက်ခြမ်းမှာဆို တကယ်လို့ ကိုယ့်ရဲ့သား ထိုင်းလူမျိုးကနော် ကိုယ့်ရဲ့သားသမီးတွေပေါ့နော် ကြီးနေပြီ ကျောင်းမပို့ဘူးဆိုလို့ရှိရင်နော် ကိုယ့်ရဲ့အမေ တခြားသူက ကိုယ့်အမေလာခေါ်ပြီးတော့ သူ့ကို သူများ ဘာလဲ သွားပြီးတော့ ဘာလဲ သင်ခန်း သင်ခန်း သင်တန်းပေးမှာဖြစ်တယ်နော် เด็กทุกคนต้องได้เรียนหนังสือนะครับ เป็นสิทธิของเรานะครับ ဒါကြောင့်မို့ ကလေးယောက်စီတိုင်းက ကိုယ်က စာသင်ရမယ် ပညာကိုတတ်ရမှာဖြစ်တယ်။ ဒါက ကလေးရဲ့အခွင့်အရေးဖြစ်သောကြောင့် ข้อที่สามก็คือสิทธิที่รับการคุ้มครองนะครับ နံပါတ် 3 ချက် ဘာလဲ ကာကွယ်စောင့်ရှောက်ရမယ် စောင့်ရှောက်ခွင့်နော် ပှၤသးဟိကိးဂၤန့ၣ် ကဘၣ်န့ၢ်ဘၣ်တၢ်ဟုးကဟုကယာ်နီၤ เพราะฉะนั้น นะครับ คือคุ้มครองจากภัยอันตราย จากการถูกเอารัดเอาเปรียบ จากการถูกทำร้ายนะครับ ဒါကြောင့်မို့ ကလေးယောက်စီတိုင်း ကာကွယ်စောင့်ရှောက်ခြင်း သူတို့ခံရမှာဖြစ်တယ်။ ဥပမာ ကလေးကို သူများအနိုင်ကျင့်တယ်လား နှိပ်စက်တယ်လား အဲ့ဒီထဲကနေ ကလေးတွေကို လူကြီးတွေက ကာကွယ်ပေးရမှာဖြစ်တယ် เป็นหน้าที่ของผู้ใหญ่ทุกคนที่จะต้องช่วยกันปกป้องคุ้มครองเด็กนะครับ ไม่ใช่เฉพาะลูกของตัวเองนะครับ ဒါကြောင့်မို့ ဒီမျိုး ကလေးတွေ ကာကွယ်ဖို့အတွက် လူကြီးတွေရဲ့တာဝန်ဖြစ်တယ်ပေါ့နော်။ ကိုယ့်ရဲ့သားသမီးလည်း ကိုယ်ကာကွယ်ရုံ ကာကွယ်သက်သက်မဟုတ်ဘဲနဲ့ ကိုယ့်ရဲ့သားသမီးမဟုတ်တဲ့သူတွေ ကိုယ်က ကာကွယ်ပေးရမှာဖြစ်တယ် ถ้าอยู่ในบ้าน พ่อแม่เป็นคนดูแลปกป้องคุ้มครองเรานะครับ တကယ်လို့ ကိုယ့်ရဲ့သားသမီးတွေက သားသမီးက အိမ်မှာရှိလို့ရှိရင် ကိုယ်ကာကွယ်ရမှာ အဖေမိဘရဲ့တာဝန်ဖြစ်တယ် ถ้าอยู่ในหมู่บ้านในชุมชน ผู้ใหญ่ในหมู่บ้าน ผู้ใหญ่ในชุมชนมีหน้าที่ปกป้องคุ้มครองเรานะครับ တကယ်လို့ ကိုယ်က ရွာမှာနေတယ်ဆိုလို့ရှိရင်တော့ ကလေးတွေက ရွာမှာနေတယ်ဆိုလို့ရှိရင် ကလေး ကာကွယ်စောင့်ရှောက်ပေးမယ့်သူကပေါ့နော် လူကြီးတွေဖြစ်တယ် ရွာလူကြီးဖြစ်တယ်။ အဲ့ဒါ ရွာလူကြီးရဲ့တာဝန်ဖြစ်တယ် ถ้าอยู่ในโรงเรียน ใครครับจะปกป้องคุ้มครองเรา တကယ်လို့ ကျောင်း ကလေးတွေက ကျောင်းသားလေးတွေက ကလေးတွေက တကယ် ကျောင်းမှာနေလို့ ကျောင်းမှာနေတယ်ဆိုလို့ရှိရင်နော် ကလေးတွေ ကာကွယ်ရမယ့်သူက တၢ်ပျၢ်လီၢ်ပူၤန့ၣ် ခဲလၢာ်ခဲဆ့ ထီၣ်ဘၣ်က့ၤလၢနစိကမီၤ ဒ်နထီၣ်ဘၣ် ပ ပိာ်မုၣ်တဂၤန့ၣ် ထီၣ်ဘၣ်နၤဒီးတၢ်ဆါဘျါက့ၤတထံၣ်ဃီလီၤ. အဃိန့ၣ် ဖိမုၣ်ဖိခွါသ့ၣ်တဖၣ်အံၤ ကထီၣ်ဘၣ်က့ၤနၤလၢ နစိနကမီၤခီဖျိလၢတၢ်နာ်ဒၣ်ဝဲ, မ့ၢ်ဝဲလၢတၢ်နာ်န့ၣ် ယ့ၣ်ၡူးခရံာ်က့ၤဆၢဝဲလံ, လၢတၢ်နာ်န့ၣ် မၤဘျါက့ၤနၤလံ, ဖိမုၣ်ဖိခွါဧၢ, မ့ၢ်ဒီးအိၣ်မူတက့ၢ်, ယ့ၣ်ၡူးခရံာ်မၤဘျါက့ၤလၢနစိမီၤ, ဒီးဝဲအိၣ်ဝဲသ့ၣ်ကန့ၢ်က့ၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအဂ့ၤကိးဂၤဒဲး, ကစၢ်ကတြီတဒၢအီၤလၢ မုၣ်ကီၤလံၢ်တၢ်လ့ပစီ တၢ်အၢတၢ်သီသ့ၣ်တဖၣ်အံၤ ဆူတဟဲဘူးအီၤဖဲနီတဂၤတဂ့ၤ, ကစၢ်ကမ့ၢ်တၢ်ပူၤဖျဲးလၢအဂီၢ်, ကစၢ်ကမ့ၢ်တၢ်တဒၢလၢအဂီၢ်, ကစၢ်ကမ့ၢ်တၢ်ဂံၢ်တၢ်ဘါလၢအဂီၢ်, ကစၢ်ကမ့ၢ်တၢ်မၤစၢၤလၢအဂီၢ်, အဝဲကိးဝဲဖဲကိးဝဲလၢနစုဒုၣ်စီဆှံ, နစိကမီၤဖီလာ်, ဒီးနတၢ်ပၢတၢ်ဆှၢန့ၣ် ကအိၣ်ဒီးတၢ်လီၢ်ဖဲကိးဂၤဒဲးလၢကၠိသရၣ်ဒီး ဖိသၣ်အဖံလၢအမၤလိတၢ်သ့ၣ်တဖၣ်ကိးဂၤန့ၣ် ကအိၣ်ဘၣ်လၢနစုဒုၣ်စီဆှံတၢ်စိကမီၤဖီလာ်, အဝဲကိးဝဲဖဲ ကဲဘူးဒီးနၤ လၢတၢ်စူၢ်တၢ်နာ်ဒီးကအိၣ်လၢတၢ်ဃ့တၢ်ဆူနအိၣ် ဒီးအဝဲကစ့အဲၣ်နကလုၢ်ကထါဒီးပာ်ဒိၣ်ကစၢ်ယွၤလၢအတၢ်အိၣ်မူပူၤတဂၤတဂၤန့ၣ်, ဒီးနတၢ်စိတၢ်ကမီၤန့ၣ် ကလူၤပိာ်ထွဲခံကိးဂၤဒဲး, ကစၢ်စီဆှံတၢ်စိတၢ်ကမီၤ ကထီၣ်ဘၣ်ကိးဂၤဒဲးန့ၣ် ကစၢ်ကပၢကဆှၢဒီးဆိၣ်ဂ့ၤဘၣ် ဖိမုၣ်ဖိခွါသ့ၣ်တဖၣ်အံၤ, ဒီးတၢ်ထံၣ်လိာ်မၤလိာ်ဒီးကစၢ်ကဟ့ၣ်ဘၣ် ခိၣ်နူာ်လၢဆှံသးလၢဆါ အဝဲကမ့ၢ်ပှၤလၢဆှါ ကမ့ၢ်ပှၤလၢအိၣ်ဒီးတၢ်သးဆါလၢဟဲလၢ ယွၤကစၢ်စီဆှံတၢ်စိကမီၤန့ၣ် ကစၢ်နကလူၤလီၤဘၣ်န့ၣ်လၢလၢပှဲၤပှဲၤ, ဒီးအဝဲကဒိၣ်ထီၣ်ဒီးကကဲထီၣ်က့ၤဘၣ် နခ့နပှၤ ကကဲထီၣ်က့ၤဘၣ်ခိၣ်နၢ်လၢကဘၣ် ဖံးတၢ်မၤတၢ်လၢထံလီၢ်ကီၢ်ပူၤလၢ စဝီတဖျၢၣ်အံၤန့ၣ် ကစၢ်ကဆိၣ်ဂ့ၤဘၣ်ကိးဂၤဒဲး ဒီးအးလီၤက့ၤ ကၠိသရၣ်ကိးဂၤဒဲးလၢဘၣ်ကွၢ်ထွဲဖိဒံဖိသၣ်တဖၣ်န့ၣ် ကန့ၢ်ဘၣ်တၢ်ဂံၢ်တၢ်ဘါ န့ၢ်ဘၣ်တၢ်ကူၣ်သ့လၢကစၢ်ယွၤစ့ၢ်ကီးန့ၣ် ဆိၣ်ဂ့ၤဒီးမၤစၢၤက့ၤကိးဂၤဒဲးန့ၣ်တက့ၢ်. ပဃ့ဒီးနၤခီဖျိလၢပှၤယ့ၣ်ၡူးခရံာ်မံၤ ပၢ်လၢမူခိၣ်ကစၢ်ယွၤဧၢ, အၤမ့ၣ်. ကစၢ်ဆိၣ်ဂ့ၤကိးဂၤဒဲးနီၤ. လၢကပၤယ့ လၢဆူန့ၣ်ဆ့ၣ်နီၤမ့ၢ်ဧါ, ဆ့ၣ်နီၤလၢဆူလၢတဂၤအံၤ, ဆူဒီဒူၣ်ဘၣ်, ဆူဒီဒူၣ်လံ, ဆူ, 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 ပှၤလၢဆူနီၤတၢ်ဒူၣ်ပှဲၤ ပှၤလၢဆူ, ဆူတပှဲၤဆ့ၣ်နီၤလံ. ကဲ ပှၤလၢဆူဒူၣ်န့ၣ်ဆ့ၣ်နီၤလံ. လၢဆူတပှဲၤဆ့ၣ်နီၤလံနီၤ. လၢန့ၣ်ပှဲၤစးထီၣ်တၢ်လံ. လၢပှဲၤဆူလီၤလံ. တွဲထီၣ် တွဲထီၣ်. โอเค หนึ่ง สอง สาม ซ้าย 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 ขวา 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 ข้างหน้า ข้างหลัง แล้วก็หน้า หน้า หน้า แล้วก็เป่ายิงฉุบ ဆူလီၤလံ ဆူလီၤလံ. บ๊ายบายนะ ไม่เหนื่อย ถ้าชนะให้บอกเพื่อนบ๊ายบาย နမ့ၢ်နုာ်လီၤတဲသကိးက့ၤဆ့ၣ်နီၤက့ၤနီၤ ဘၣ်ဘၣ်. ဘၣ်ဘၣ်သၢ မ့ၢ်သုဘၣ်ဘၣ်ဒီး သုဆိလံဒီး ข้างหน้า ข้างหลัง แล้วก็เป่ายิงฉุบ လူန့ၣ် လူန့ၣ်. One, two, three.